သးကတူၢ်လိာ်မုာ်ဘၣ်ဒီပုၢ်ဝဲၢ်သးဘိလၢကစၢ်ယွၤအဲၣ်အကိးဂၤဒဲး, တၢ်နာ်န့ၣ်ဟဲခီဖျိသးလၢပတၢ်နၢ်ဟူန့ၣ်လီၤ. ခဲအံၤပကဟ့ၣ်ဂံၢ်ဟ့ၣ်ဘါလိာ်သးလၢကစၢ်ယွၤအကလုၢ်ကထါ အိၣ်ဖျါဝဲဒၣ်ဖဲလံာ်ဧ့ၤဘြံၤအဆၢဖိဒိၣ် 12 အဆၢဖိ 1 တုၤလၢ 4 န့ၣ်လီၤ. စံးဝဲဒၣ်ဒ်အံၤ, မၤသးဒ်န့ၣ်ဒီး, ပှၤအုၣ်သးဂီၤမုၢ်ပှဲၤန့ၣ်အိၣ်ဝးတရံးပှၤသတးဒီး, မ်ပဝဲဒၣ်စ့ၢ်ကီးပာ်လီၤကွံာ်ကယဲၢ်တၢ်ဃၢတမံၤလၢ်လၢ်, ဒီးတၢ်ဒဲးဘးလၢပမၤအီၤညီ, ဒီးတၢ်ဃ့ၢ်သတြီၤအိၣ်လၢပမဲာ်ညါန့ၣ်, မ်ပဃ့ၢ်လၢတၢ်သးစူၤတက့ၢ်. ဒီးပှၤလၢအဒုးကဲထီၣ်, ဒီးမၤလၢထီၣ်ပှဲၤထီၣ်ပတၢ်နာ်ယ့ၣ်ၡူးတဂၤန့ၣ်, မ်ပကွၢ်ဃီၤတၢ်ဆူအအိၣ်တက့ၢ်. အဝဲဒၣ်ဒိးထူၣ်စုညါ, ဒီးပာ်တၢ်မဲာ်ဆှးလၢတၢ်နီတမံၤဘၣ်, လၢတၢ်သးခုအိၣ်ပာ်လီၤအသးလၢအမဲာ်ညါအဃိ, ဒီးဆ့ၣ်နီၤဝဲလၢယွၤအလီၢ်ပစိာ်အစုထွဲတခီလီၤ. အဂ့ၢ်ဒ်အံၤ, ကွၢ်ဆိကမိၣ်ပှၤလၢအဝံသးစူၤ ပှၤမၤတၢ်ဒဲးဘးအတၢ်မၤတံာ်တာ်ထီဒါအီၤထဲန့ၣ်, ဒ်သိးတၢ်ဘှံးသုသးသုတအိၣ်, ဒီးသုသုတလီၤဘှံးလီၤတီၤတဂ့ၤန့ၣ်တက့ၢ်. သုတဂုာ်မၤနၢၤတၢ်ဒဲးဘးဒီး, တြီတၢ်တုၤလၢတၢ်သွံၣ်ဒံးဘၣ်. လၢနတၢ်အိၣ်မူပူၤန့ၣ် နစးထီၣ်ဝဲဒၣ်တၢ်ဖံးတၢ်မၤတမံၤမံၤ, ဘၣ်ဆၣ်လၢခံန့ၣ်ခီဖျိလၢတၢ်လီၤဘှံးလီၤတီၤ, ဒီးနအဲၣ်ဒိးပာ်တ့ၢ်ဝဲန့ၣ်အိၣ်တမံၤမံၤဧါ. လၢပတၢ်အိၣ်မူပူၤ ပတၢ်စူၢ်တၢ်နာ်အတၢ်လဲၤအံၤန့ၣ် မၤသးဒ်သိးလၢတၢ်ပြၢတမံၤန့ၣ်လီၤ. ပစးထီၣ်ဝဲဒၣ်လၢတၢ်ဟ့ၣ်လီၤသူၣ်ဟ့ၣ်လီၤသး, ဒီးပလဲၤတၢ်, ဘၣ်သ့ၣ်သ့ၣ်တဘျီတခီၣ်န့ၣ် ပလီၤဘှံးလီၤတီၤ, ဒီးပအဲၣ်ဒိးအိၣ်ပတုာ်ဝဲဒၣ်. နမ့မ့ၢ်ပှၤဒ်န့ၣ်ဒီး မ်ကစၢ်ယွၤအကလုၢ်ကထါကဟ့ၣ်ဂံၢ်ဟ့ၣ်ဘါနၤလၢတနံၤညါအံၤန့ၣ်တက့ၢ်. မ်ပကဃ့ၢ်တၢ်ခါဆူညါပှဲၤဒီးတၢ်စူၢ်တၢ်နာ်, ဒီးတၢ်ဃ့ၢ်လၢပစံးအံၤန့ၣ် တမ့ၢ်လၢပဃ့ၢ်ပှဲၤဒီးတၢ်ပျံၤတၢ်ဖုးဘၣ်, ဒီးပဃ့ၢ်ဒ်သိးလၢပှၤကညီကစံးထီၣ်ပတြၢၤပှၤတမံၤဒ်န့ၣ်ဘၣ်. ဘၣ်ဆၣ်ပဃ့ၢ်ခါဆူညါခီဖျိလၢကစၢ်ယွၤအကတဲာ်ကတီၤတၢ်ဃ့ၢ်လၢပဂီၢ် ပာ်လီၤလၢပတၢ်အိၣ်မူတဂၤတဂၤန့ၣ်လီၤ. ကစၢ်ယွၤအကလုၢ်ကထါတတီၤအံၤ မၤသးဒ်သိးလၢတၢ်လိာ်ကွဲအသရၣ် coach တဂၤန့ၣ် သိၣ်လိပှၤဒီးဒုးနဲၣ်ပှၤလၢတၢ်မ့ၢ်တၢ်တီ ဒီးတၢ်ကူၣ်သ့သၢမံၤန့ၣ်လီၤ. တၢတထံၣ်န့ၣ် မ်ပကကွၢ်ဃီၤပှၤလၢမၤနၢၤတၢ်လၢလဲၤတၢ်လၢပမဲာ်ညါန့ၣ်လီၤ. ကစၢ်ယွၤအကလုၢ်ကထါလံာ်ဧ့ၤဘြံၤအဆၢဖးဒိၣ် 11 ပာ်ဖျါထီၣ်ဝဲဒၣ်လၢပှၤအုၣ်သးတဂၤဘၣ်တဂၤ လၢအတၢ်အိၣ်မူပူၤန့ၣ် မ့ၢ်တၢ်အဒိအတဲာ်လၢတၢ်စူၢ်တၢ်နာ်န့ၣ် ပှၤသ့ၣ်တဖၣ်အံၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဒီးအတၢ်လဲၤခီဖျိတမံၤဘၣ်တမံၤ, ဒီးခဲအံၤအတၢ်စူၢ်တၢ်နာ်လၢအတၢ်အိၣ်မူပူၤန့ၣ် သီၣ်ထီၣ်ဝဲဒၣ် ဒ်ကစၢ်ယွၤအကလုၢ်ကထါပာ်ဖျါထီၣ်ဝဲဒၣ်, မ့မ့ၢ်အဝဲသ့ၣ်လဲၤခီဖျိဝဲသ့ဒီး မုၢ်မဆါတနံၤညါအံၤ ပဝဲသ့ၣ်ပကလဲၤခီဖျိဝဲသ့သကိးန့ၣ်လီၤ. ခဲအံၤ မ်ပကကွၢ်ဃီၤတၢ်လၢပှၤအုၣ်သးအဂီၢ်မုၢ်လၢအိၣ်ဝးတရံးပှၤန့ၣ်, ဒီးမ်ပကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါန့ၣ်တက့ၢ်. မ့ၢ်ဒ်လဲၣ်န့ၣ် အတၢ်အိၣ်မူန့ၣ်အိၣ်ဒီးတၢ်ကီတၢ်ခဲအါမးလီၤ. ဘၣ်ဆၣ်ဒီးခီဖျိလၢအတၢ်စူၢ်တၢ်နာ်ဒီး လဲၤခီဖျိဝဲသ့န့ၣ်လီၤ. စီၤနိအၤကဘၣ်ဘှီထီၣ်ဝဲကဘီချံဒ်ကစၢ်ယွၤအတၢ်မၢလီၤအီၤ, ဘၣ်ဆၣ်ဒီးကဘၣ်ကွၢ်ဆၢၣ်မဲာ်ဝဲဒီးတၢ်ကတိၤဒုဒွဲၣ်အါမးလီၤ. စီၤမိၤၡ့ကဘၣ်ဃ့ၢ်ထီၣ်ဝဲဒၣ်လၢတၢ်လီၤမုာ်ဒီးတၢ်စိတၢ်ကမီၤလၢအိၣ်ဒီးအီၤ, ဒ်ကကဲထီၣ်ဝဲဒၣ်ပှၤတဂၤလၢကစၢ်ယွၤကသူအီၤ, ဒ်ကမ့ၢ်ပှၤမၤထူဖျဲးဝဲ ပှၤအံၣ်စရ့လးဖိလၢတၢ်သမၢကဲကုၢ်န့ၣ်လီၤ. ဒီးစီၤယိၤသးကဘၣ်ပျၢ်ကွံာ်ဝဲအဒီပုၢ်ဝဲၢ်အတၢ်သရူးကမၣ် လၢပှၤအါဂၤန့ၣ် မ့ၢ်တၢ်ကီကီခဲခဲလၢအဂီၢ်လၢကသးပ့ၤနီၣ်ဝဲဒၣ်န့ၣ်လီၤ. ဒီးအိၣ်ဒံးဝဲအါဂၤမးလီၤ. လၢမ့ၢ်ပှၤအုၣ်သးလၢလဲၤတၢ်လၢပမဲာ်ညါ, ဒ်မ့ၢ်ပှၤလၢမၤနၢၤတၢ်လံ. မ်ပှၤသ့ၣ်တဖၣ်အံၤအကလုၢ်ကသီၣ်ထီၣ်ဝဲ, ဒီးကဲထီၣ်က့ၤပတၢ်ဂံၢ်တၢ်ဘါ, ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်ယွၤအတၢ်ပၢဆှၢ, မ့မ့ၢ်ကစၢ်ယွၤပၢဆှၢအဝဲသ့ၣ်သ့ဒီး ကစၢ်ယွၤကပၢဆှၢပှၤသ့စ့ၢ်ကီးန့ၣ်လီၤ. မ်ပှၤသ့ၣ်တဖၣ်အံၤအတၢ်ဒိတၢ်တဲာ်ကကဲထီၣ်က့ၤပတၢ်ဂံၢ်တၢ်ဘါ, ဒ်ပကဃ့ၢ်ဝဲတၢ်နာ်အတၢ်ဃ့ၢ်ဂ့ၤကတၢၢ်, ဒီးမုၢ်တနံၤပကဒိးန့ၢ်ဘၣ်တၢ်မၤနၢၤလၢပတၢ်အိၣ်မူပူၤကိးဂၤဒဲးန့ၣ်တက့ၢ်. ခံထံၣ်တထံၣ်န့ၣ် မ်ပကကွၢ်လီၤလၢပနီၢ်ကစၢ်အသးဒၣ်ဝဲန့ၣ်တက့ၢ်. ဒ်ပကကဲထီၣ်ဝဲဒၣ်ပှၤဃ့ၢ်တၢ်ဖိလၢဂ့ၤကတၢၢ်တဂၤလၢတၢ်ပြၢန့ၣ်, ကစၢ်ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလၢ ပကဘၣ်ညိကွံာ်ဝဲဒၣ်တၢ်လၢထုဃၢၤပှၤလၢပတၢ်အိၣ်မူပူၤန့ၣ်လီၤ. တၢ်ထုဃၢၤပှၤသ့ၣ်တဖၣ်အံၤ ဘၣ်သ့ၣ်သ့ၣ်ကမ့ၢ်ဝဲဒၣ်တၢ်ထုန့ၢ်ပသူၣ်ပသးသ့ၣ်တဖၣ်န့ၣ် ပတၢ်လုၢ်တၢ်လၢ်လၢတဂ့ၤဘၣ်, တၢ်ဒဲးဘးလၢပမၤအီၤညီ, ဒီးကမ့ၢ်ဝဲဒၣ်တၢ်တစူၢ်တနာ် လၢမ့ၢ်ဝဲဒၣ်တၢ်ရ့ဒိၣ်လၢထုဃာ်ဝဲဒၣ်ပှၤအံၣ်စရ့လးဖိ လၢအသုတလဲၤနုာ်ဝဲဒၣ်လၢကီၢ်တၢ်စံးပာ်သ့န့ၣ်လီၤ. ပှၤဃ့ၢ်တၢ်ဖိလၢဂ့ၤတဂၤန့ၣ် တပျဲဝဲဒၣ်လၢထါသွဲအတၢ်စၢဃာ်ကထုဃၢၤအီၤလၢအတၢ်ဃ့ၢ်န့ၣ်ဘၣ်. မ့မ့ၢ်ဒ်န့ၣ်ဒီး ထါသွဲအတၢ်စၢဃာ်လၢမ့ၢ်ဝဲဒၣ်တၢ်အိၣ်မူလီၢ်လံၤ လၢမ့ၢ်ဝဲဒၣ်တၢ်ထုဃၢၤနၤအိၣ်တမံၤမံၤဧါ. မ့တမ့ၢ်ဘၣ်ဒီး တၢ်လၢနထိၣ်သတြီၤနသးဒီးပှၤဂုၤပှၤဂၤန့ၣ် ကအိၣ်ဝဲဒၣ်ဧါ. မ့တမ့ၢ်ဘၣ်ဒီး တၢ်ပျံၤတၢ်ဖုးလၢနတၢ်အိၣ်မူ, ဒီးတၢ်မဲာ်ဆှးလၢစၢဃာ်နၤလၢနတၢ်အိၣ်မူပူၤန့ၣ်အိၣ်ဝဲစ့ၢ်ကီးဧါ. တၢ်ဆၢကတီၢ်ခဲအံၤ မ်ကစၢ်ယွၤကဟ့ၣ်စိဟ့ၣ်ကမီၤသု, ဒ်နကသ့ညိကွံာ်ဝဲတၢ်ခဲလၢာ်လၢထုဃၢၤနၤလၢနတၢ်ဃ့ၢ်လၢတၢ်နာ်န့ၣ်တက့ၢ်. မ့မ့ၢ်တၢ်တမံၤလၢ်လၢ်လၢနတၢ်ထံၣ်ဒၣ်ဝဲ, နစံးဝဲဒၣ်လၢမ့ၢ်တၢ်ဂ့ၤ, ဘၣ်ဆၣ်ဒီးမ့တမ့ၢ်တၢ်ဂ့ၤကတၢၢ်လၢဟဲခီဖျိသးလၢကစၢ်ယွၤဘၣ်ဒီး, မ်နသုတပျဲလၢမ့ၢ်ဝဲဒၣ်တၢ်ထုဃၢၤနၤလၢနတၢ်ဃ့ၢ်န့ၣ်တဂ့ၤ. မ့မ့ၢ်တၢ်ကတိၤလၢစံးဝဲဒၣ်ပတထီၣ်ဘးဒီးပမၤဝဲဒၣ်တသ့ဘၣ်, ဒီးတၢ်ကတိၤလၢစံးဘၣ်ပှၤလၢပဆီတလဲပသးတသ့ဘၣ်, ဒီးတၢ်တစူၢ်တနာ်လၢပတၢ်အိၣ်မူပူၤ, ဖဲပကွၢ်ဝဲကစၢ်ယွၤအကလုၢ်ကထါ မ့မ့ၢ်တၢ်ဒဲးဘးဒီး ပကစံးဝဲဒၣ်လၢတၢ်သ့ၣ်တဖၣ်အံၤမ့ၢ်တၢ်ဒဲးဘးန့ၣ်လီၤ. ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ, မ့တမ့ၢ်တၢ်ဘၣ်ကစၢ်ယွၤအသးဘၣ်ဒီး ပကမၤထူပျဲပသး, ဒီးညိကွံာ်အီၤန့ၣ်တက့ၢ်. ဒီးသၢထံၣ်တထံၣ်န့ၣ် မ်ပကကွၢ်ဃီၤတၢ်ဆူကစၢ်ခရံာ်အအိၣ်န့ၣ်တက့ၢ်. ဒ်မ့ၢ်ပှၤလၢဒုးကဲထီၣ်ဝဲဒၣ်ပတၢ်စူၢ်တၢ်နာ်, ဒီးမၤလၢထီၣ်ပှဲၤထီၣ်ဝဲစ့ၢ်ကီးန့ၣ်လီၤ. အဝဲဒၣ်ဒိးထူၣ်စုညါ, ဒီးပာ်တၢ်မဲာ်ဆှးလၢတၢ်နီတမံၤဘၣ်, လၢတၢ်သးခုအိၣ်ပာ်လီၤလၢအသး, လၢအမဲာ်ညါအဃိ, ဒီးဆ့ၣ်နီၤဝဲဒၣ်လၢယွၤအလီၢ်ပစိာ်အစုထွဲတခီလီၤ. လၢတၢ်န့ၣ်အဃိန့ၣ် မ်ပကကွၢ်ဃီၤတၢ်လၢကစၢ်ခရံာ်အအိၣ်န့ၣ်, လၢမ့ၢ်ဝဲဒၣ်ပှၤဒုးကဲထီၣ်ဝဲပတၢ်စူၢ်တၢ်နာ်, ဒီးမၤလၢထီၣ်ပှဲၤထီၣ်ဝဲဒၣ်ပတၢ်စူၢ်တၢ်နာ်န့ၣ်, ဒ်ပတဲဝဲဒၣ်န့ၣ် မ့ၢ်ဝဲဒၣ်ပဖီတၢၣ်န့ၣ်လီၤ. ဒီပုၢ်ဝဲၢ်သးဘိသ့ၣ်ဧၢ, မ်ပကသ့ၣ်နီၣ်ထီၣ်ဝဲဒၣ်လၢတၢ်ကီတၢ်ခဲလၢပကွၢ်ဆၢၣ်မဲာ်ဝဲဒၣ်မုၢ်မဆါတနံၤအံၤန့ၣ်, ဒီးတၢ်လၢပတၤကနိၤတၢ်ဒီးတၢ်ဒဲးဘးအံၤန့ၣ်, မ့ၢ်ဝဲဒၣ်ကျဲတဘိလၢကစၢ်ယွၤလၢမ့ၢ်ဝဲဒၣ်ပၢ်လၢအဂ့ၤတဂၤလၢပဂီၢ်အံၤန့ၣ်, သူဝဲဒၣ်ဒ်ကသိၣ်ပှၤ, ဒီးကဒုးကဲထီၣ်ဝဲဒၣ်ပတၢ်စူၢ်တၢ်နာ်လၢဂၢၢ်ကျၢၤန့ၣ်လီၤ. အဂ့ၢ်ဒ်အံၤ, ကစၢ်သိၣ်က့ၤသီက့ၤပှၤလၢတၢ်အဲၣ်, ဒီးဖျ့ကယဲၢ်ဖိခွါလၢအတူၢ်လိာ်ကိးအဂၤဒဲးလီၤ. လၢတၢ်န့ၣ်အဃိန့ၣ် မ်ပကသ့ၣ်နီၣ်ထီၣ်က့ၤဝဲ, လၢပမ့ၢ်ဝဲကစၢ်ယွၤအဖိမုၣ်ဖိခွါလၢအဲၣ်ပဝဲသ့ၣ်ကိးဂၤဒဲးန့ၣ်, ဒီးသိၣ်က့ၤသီက့ၤပှၤန့ၣ်လီၤ. ဒ်ပကကဲထီၣ်ဝဲဒၣ်ပှၤသ့ၣ်တဖၣ်လၢဒိၣ်တုာ်ခိၣ်ပှဲၤလၢတၢ်စူၢ်တၢ်နာ်န့ၣ်လီၤ. ဖဲပဘၣ်တၢ်သိၣ်က့ၤသီက့ၤအဆၢကတီၢ်န့ၣ်, တၢ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကအိၣ်ဝဲ, ဘၣ်ဆၣ်လၢခံကတၢၢ်န့ၣ် တၢ်သူၣ်မံသးမုာ်, ဒီးတၢ်တီတၢ်လိၤ, ဒီးတၢ်မူထီၣ်ဂဲၤထီၣ်လၢနီၢ်သးလၢပှဲၤဒီးတၢ်ဂံၢ်တၢ်ဘါန့ၣ် ကအိၣ်ထီၣ်ဝဲသ့ဝဲဒၣ်န့ၣ်လီၤ. ကစၢ်ယွၤအတၢ်အၢၣ်လီၤအီလီၤအိၣ်ဝဲဒၣ်လီၤတံၢ်လီၤ. ပှၤသ့ၣ်တဖၣ်လၢအိၣ်ဂၢၢ်အိၣ်ကျၢၤဝဲဒၣ်, ဒီးဃ့ၢ်တၢ်တဘိယူၢ်ဃီန့ၣ်, လၢမုၢ်နံၤကတၢၢ်န့ၣ် ကဒိးန့ၢ်ဘၣ်တၢ်လၢကစၢ်ယွၤကတဲာ်ကတီၤတၢ်လၢအဂီၢ်, ကစၢ်ယွၤအဘျုးဖှိၣ်ဒၣ်ဝဲကမၤစၢၤပှၤလၢပတၢ်လဲၤဒီးပတၢ်ဃ့ၢ်စ့ၢ်ကီးန့ၣ်လီၤ. ဖဲပဃ့ၢ်တၢ်လၢဟီၣ်ခိၣ်ချၢအံၤန့ၣ်, မ်ပကသ့ၣ်နီၣ်ထီၣ်ဝဲဒၣ်တၢ်လၤတကပီၤလၢကစၢ်ယွၤအခူအဝ့ၢ်လၢမူခိၣ်ဘီမုၢ်, ဒီးမ့ၢ်ဝဲဒၣ်ဘီမုၢ်လၢဘၣ်တၢ်မၤဟးဂူာ်ဟးဂီၤအီၤတသ့ဘၣ်. တၢ်သ့ၣ်တဖၣ်အံၤ မ့ၢ်တၢ်ကတဲာ်ကတီၤလၢပဝဲသ့ၣ်ကိးဂၤဒဲးအဂီၢ်, ပှၤသ့ၣ်တဖၣ်လၢဃ့ၢ်တၢ်လၢတၢ်ဝံသးစူၤ, ဒီးတပာ်တ့ၢ်အတၢ်စူၢ်တၢ်နာ်န့ၣ်ဘၣ်. မ်ပကဃ့ၢ်တၢ်လၢတၢ်ဝံသးစူၤတဘိယူၢ်ဃီ, ဒီးပသုတပာ်တ့ၢ်ဝဲဒၣ်ပတၢ်စူၢ်တၢ်နာ်န့ၣ်တဂ့ၤ. တၢ်ကတိၤကျၢၢ်တံၢ်လၢခံကတၢၢ်, ပဝဲပှၤခရံာ်ဖိအတၢ်အိၣ်မူအံၤန့ၣ် မၤသးဒ်သိးလၢတၢ်ဃ့ၢ်တမံၤ, ဒီးတၢ်ဃ့ၢ်အံၤန့ၣ် တမ့ၢ်လၢပဃ့ၢ်ဝဲဒၣ်ချ့ချ့ဒီးပအိၣ်ပတုာ်ဝဲဒၣ်ဘၣ်. ပကဘၣ်ဃ့ၢ်ဝဲဒၣ်ထီဘိ, ပှဲၤဒီးတၢ်ဝံသးစူၤဒီးတၢ်စူၢ်တၢ်နာ်, ဒ်မ့ၢ်ဝဲဒၣ် marathon အတၢ်ဃ့ၢ်န့ၣ်လီၤ. တၢ်ဃ့ၢ်အံၤန့ၣ် အိၣ်ဝဲဒၣ်ဒီးတၢ်ကီတၢ်ခဲ, ဘၣ်ဆၣ်သနာ်က့ ပတမ့ၢ်ပှၤလၢအိၣ်သယုၢ်ထဲတဂၤ, ပအိၣ်ဒီးပှၤလၢအုၣ်သးဝးတရံးပှၤ, ပှၤလၢလဲၤတၢ်လၢပမဲာ်ညါ, ဒုးကဲထီၣ်ဝဲဒၣ်တၢ်ဒိတၢ်တဲာ်ဒီးပတၢ်ဂံၢ်တၢ်ဘါ, ပအိၣ်စ့ၢ်ကီးဝဲဒၣ်ဒီးပပၢ်ယွၤလၢအဲၣ်ပှၤ, ဒီးသိၣ်က့ၤသီက့ၤပှၤ, ဒ်ပမ့ၢ်ဝဲဒၣ်ဖိမုၣ်ဖိခွါလၢအဲၣ်ဒိးပှၤန့ၣ်လီၤ. ကစၢ်ယွၤအကလုၢ်ကထါတတီၤအံၤ မၤသးဒ်သိးလၢတၢ်လိာ်ကွဲအသရၣ် coach တဂၤလၢဒုးသ့ၣ်နီၣ်ထီၣ်က့ၤပှၤ တၢ်ကူၣ်သ့တၢ်ခူသူၣ်သၢမံၤ, ဒ်ပကကဲထီၣ်ဝဲဒၣ်ပှၤဃ့ၢ်တၢ်အဖိလၢအဂ့ၤတဂၤအံၤန့ၣ်, စးထီၣ်ဝဲဒၣ်လၢ မ်ပကကွၢ်န့ၢ်တၢ်အဒိ လၢပှၤသ့ၣ်တဖၣ်လၢလဲၤတၢ်လၢပမဲာ်ညါ, ဒီးမၤနၢၤတၢ်လံ. ဒီးပကကွၢ်ဃီၤက့ၤလၢပနီၢ်ကစၢ်ဒၣ်ဝဲ, ဒီးသမံသမိးလီၤက့ၤပသး တၢ်လၢထုဃၢပှၤမ့ၢ်အိၣ်တမံၤလၢ်လၢ်ဒီး ပကညိကွံာ်ဝဲ, ဒီးတၢ်ရ့ဒိၣ်လၢပသးပ့ၤနီၣ်တသ့ဘၣ်န့ၣ်, မ်ပကကွၢ်ဃီၤတၢ်ဆူပဖီတၢၣ်, လၢမ့ၢ်ဝဲဒၣ်ပကစၢ်ယ့ၣ်ၡူးခရံာ် ပှၤလၢဒုးကဲထီၣ်ဝဲဒၣ်ပတၢ်စူၢ်တၢ်နာ်, ဒီးမၤလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. တၢ်ဆၢကတီၢ်ခဲအံၤ မ်ပကဃ့ၢ်တၢ်ခါဆူညါပှဲၤဒီးယွၤအသးမ့ၢ်အူ, ပကကွၢ်ဃီၤတၢ်လၢပကစၢ်ယ့ၣ်ၡူးခရံာ်အအိၣ်, ပကဃ့ၢ်တၢ်ပှဲၤဒီးတၢ်မုၢ်လၢ်, ဒီးပတအိၣ်ပတုာ်ဝဲဒၣ်လၢပတၢ်ဃ့ၢ်ဘၣ်, ပကဃ့ၢ်တၢ်လၢတၢ်ဝံသးစူၤ, ဒီးပကဃ့ၢ်ဝဲဒၣ်လၢတၢ်စူၢ်တၢ်နာ်တဘိယူၢ်ဃီန့ၣ်လီၤ. ခဲအံၤပကျၢၢ်တ့ၢ်က့ၤအီၤလၢတၢ်ထုကဖၣ်. လၢပှဲၤဒီးနဘျုးနဖှိၣ်ပၢ်သးဘိစီဆှံယွၤအမူခိၣ်ဧၢ, ပစံးဘျုးဘၣ်က့ၤနၤလၢပသးဒီဖျၢၣ်ညါ, လၢနကိးပှၤဒ်ပကကဲထီၣ်ဝဲဒၣ်ပှၤဃ့ၢ်တၢ်အဖိလၢအဂ့ၤ, လၢပတၢ်စူၢ်တၢ်နာ်ဖဲပအိၣ်မူဝဲဒၣ်လၢဟီၣ်ခိၣ်ချၢအံၤန့ၣ်လီၤ. ဖဲတၢ်ဆၢကတီၢ်လၢပလီၤဘှံးလီၤတီၤ, ဒီးပအဲၣ်ဒိးလၢပကအိၣ်ပတုာ်ဝဲဒၣ်လၢပတၢ်ဃ့ၢ်အံၤန့ၣ်, ဝံသးစူၤနကမၤစၢၤပှၤဒုးဆူၣ်ထီၣ်က့ၤပတၢ်ဂံၢ်တၢ်ဘါပတၢ်စူၢ်တၢ်နာ်, ဒ်ပကဃ့ၢ်ဝဲဒၣ်တုၤလၢပဖီတၢၣ်န့ၣ်တက့ၢ်. ဝံသးစူၤနကသိၣ်လိပှၤ, ဒ်ပကသ့ၣ်ညိကွံာ်ဝဲဒၣ်တၢ်လၢထုဃၢပှၤသ့ၣ်တဖၣ်, တၢ်ဒဲးတူၢ်ဒဲးဘးလၢပမၤအီၤညီ, ဒီးတၢ်တစူၢ်တနာ်န့ၣ်, ဒီးခဲအံၤပစံးဘျုးဘၣ်က့ၤနၤလၢနဒုးကဲထီၣ်က့ၤပှၤ, လၢပမ့ၢ်ဝဲဒၣ်နခ့နပှၤ, ဒီးနသိၣ်က့ၤသီက့ၤပှၤဒ်ပမ့ၢ်ဝဲဒၣ်နဖိမုၣ်ဖိခွါလၢနအဲၣ်ပှၤ, ဒ်ပကဒိၣ်ထီၣ်ဝဲဒၣ်လၢတၢ်ဒိၣ်တုာ်ခိၣ်ပှဲၤ ဝံသးစူၤဒုးဆူၣ်ထီၣ်က့ၤပသးအတၢ်ဂံၢ်တၢ်ဘါ, ပခီၣ်အတၢ်လဲၤ, ပစုအတၢ်ဖံးတၢ်မၤ, ဒီးမၤစၢၤပှၤဒ်ပကဃ့ၢ်တၢ်တဘိယူၢ်ဃီ ပှဲၤဒီးတၢ်ဂံၢ်တၢ်ဘါန့ၣ်တက့ၢ်. ပဃ့နၤတၢ်ခဲလၢာ်အံၤလၢနဖိခွါယ့ၣ်ၡူးခရံာ်မံၤ ပာ်လီၤမူခိၣ်ဧၢ, အၤမ့ၣ်.